နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ် တနၤညါအံၤလၢယိၤကီၢ်ခါအံၤ 11 နၣ်ရံၣ် 26 မံးနံးလံ မုၢ်နၤယီၤလံ. အိၣ်ဒံးဒီးတၢ်ကစီၣ်တခါဒၣ် ဒီပုၢ်ဒီဝဲၢ်သ့ၣ် တၢ်တနံၤညါအံၤ ပှၤအံရၣ်သနာ်က့ တရူးထီၣ်အသးလဲၤလူၤနၤ နီၢ်ဆူၣ်ခံကပၤလၢလီၤ လၢအဝဲ Russia ဒီး Ukraine တကပၤဒီးဆူၣ်, လၢ Iran ဒီးအမဲရကၤတကပၤနာ်က့ဒီးဆူၣ်လီၤ. အဃိသတးဒီးန့ၣ် တနံၤညါ Iran တရူးထီၣ်အသးန့ၣ် အဝဲတပျံၤဝဲဒၣ်ထံကီၢ် လၢအအိၣ်ဘူးဒီးဖဲန့ၣ်န့ၣ် ဘၣ်ယၤ Kuwait တဘ့ၣ် ဒီးအဝဲတဘ့ၣ်န့ၣ်မ့ၢ် Bahrain နၤလီၤဂာ်ဘၣ်ယၤ အဃိသတးဒီးန့ၣ် လၢငါတၢ်လီၢ်မံၤဘၣ် အိၣ်ဝဲတပၢၤဆံၣ်ဝဲဒၣ် အပှၤတၢ်ဟးဂီၤဂီၤဖးအါညါ. တၢ်ကစီၣ်တခါအံၤ တနၤညါအံၤ ဟံးန့ၢ်ဝဲဒၣ်လၢ Taiwan Online ကွဲးလီၤဝဲဒၣ်ခိၣ်တီတဲဝဲဒၣ် ชาติตะวันตก အဝံသးစူၤ ชาติตะวันออกกลาง รุมประณามอิหร่าน โจมตีคูเวต บาห์เรน รอบใหม่ တဲဝဲဒၣ်လၢမုၢ်ထီၣ်ခၢၣ်သးထံကီၢ်သ့ၣ်တဖၣ်န့ၣ် ကတိၤထီဒါဝဲဒၣ် Iran ဟဲသးခီဖျိလၢ Iran န့ၣ် ခးဝဲဒၣ် Kuwait ဒီး Bahrain လၢအသီတဘျီန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 3 6 2026 ဖဲမုၢ်နၤခီ နၣ်ရံၣ် 10 29 မံးနံး ဖဲအပူၤကွံာ် ကအိၣ်ဝဲဒၣ် 1 နၣ်ရံၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်အဆူမဲာ်ညါ တဲဝဲဒၣ်တၢ်တဘျီညါအံၤ ပှၤဘၣ်ဒိတဘျုးဂၤညါဒီးပှၤသံဝဲဒၣ်တဂၤ တၢ်ကစီၣ်န့ၣ်ကွဲးဝဲဒၣ် တဲဝဲဒၣ် Kuwait အထံဂုၤကီၢ်ဂၤဝဲၤကျိၤ အဝဲဟဲထီၣ်ကတိၤထီဒါဝဲဒၣ် Iran ဘၣ်ဃးဒီး Iran အတၢ်ခးဝဲဒၣ် Kuwait အကီၢ်တဘျီညါအံၤ ဘၣ်ဟးဂူာ်ဟးဂီၤဝဲဒၣ် တၢ်လီၢ်တၢ်ကျဲလၢအကဲဘျုးလၢပှၤ Kuwait ထံဖိကီၢ်ဖိသ့ၣ်တဖၣ်အဂီၢ် တၢ်လီၢ်လၢအရ့ဒိၣ်သ့ၣ်တဖၣ် ဝံၤဘျီန့ၣ်ဒီး တဲဝဲဒၣ်ဒုးဟးဂီၤစ့ၢ်ကီးဝဲဒၣ် တဲဝဲ คณะผู้แทนทางการทูตด้วย မီၤသီအတၢ်လီၢ်သ့ၣ်တဖၣ် ဘၣ်ဟးဂီၤဝဲဒၣ်ဒီး Iran အတၢ်ခးဝဲဒၣ် Kuwait လၢတၢ်တဘျီညါအံၤစ့ၢ်ကီးန့ၣ်လီၤ. Kuwait ပာ်ဖျါထီၣ်ဝဲဒၣ် တဲဝဲဒၣ် အဝဲအံၤမ့ၢ်ဝဲဒၣ် တၢ်ခးဝဲဒၣ် Kuwait Iran အတၢ်ခးမ့ၢ်နီၤ Iran အတၢ်ခးဝဲဒၣ် Kuwait တဘျီညါန့ၣ် အဝဲသူဝဲတၢ်ကတိၤလၢယိၤကျိာ်န့ၣ် တဲဝဲဒၣ် อันก้าวร้าว တၢ်လၢ ก้าวร้าว န့ၣ် ပှဲၤဒီးတၢ်အ့န့ပူၤပှီၢ် โจ่งแจ้ง ဖျိဖျိဖျါဖျါ တဲဝဲဒၣ် အတၢ်ခး Kuwait တဘျီညါအံၤန့ၣ် ကကန့ၣ် ဝံၤဘျီန့ၣ် တဲဝဲဒၣ်လၢ အဝဲအံၤ မ့ၢ်ဝဲဒၣ်တၢ်မၤစိာ်ကဖီထီၣ်ဝဲဒၣ် တၢ်ဆူၣ်မဲာ်ကဲၤမဲာ် တၢ်ပကတဲဒ်လဲၣ် တၢ်ဒုးဆူၣ်ဆူၣ် လၢမုၢ်ထီၣ်ခၢၣ်သးဖဲန့ၣ်တကပၤ ဆူၣ်ထီၣ်ဝဲဒၣ်ဒိၣ်န့ၢ်အလီၢ်ဒံး ဝံၤဘျီန့ၣ်ဒီး မၤဟးဂီၤစ့ၢ်ကီးဝဲဒၣ် ဟီၣ်ကဝီၤဖဲန့ၣ် တၢ်အိၣ်သးလၢအမုာ်အခုၣ်သ့ၣ်တဖၣ် ဟးဂူာ်ဟးဂီၤကွံာ်ဝဲဒၣ် အဃိသတးဒီးန့ၣ် အဝဲ Kuwait ထီဒါဝဲဒၣ် ဒူဒူဆူၣ်ဆူၣ်လၢ Iran အတၢ်မၤတဘျီညါအံၤန့ၣ်လီၤ. ဝံၤဘျီန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် အဝဲခးဝဲဒၣ် Kuwait နီၤ ဘၣ်ဆၣ်သနာ်က့ဒီးလၢ United Arab Emirates နီၤ ပကိးလၢ UAE သနာ်က့ အဝဲဒၣ် ကတိၤထီဒါစ့ၢ်ကီးဝဲဒၣ် Iran လၢ Iran အတၢ်ခးတဘျီညါအံၤစ့ၢ်ကီး အဝဲသူဝဲဒၣ်တၢ်ကတိၤတဘျီညါအံၤ တဲဝဲဒၣ်လၢ การโจมตีก่อการร้าย မ့ၢ်ဝဲဒၣ်ပှၤအၢပှၤသီ ပှၤတအိၣ်လၢတၢ်ဘျၢသဲစးပူၤဘၣ်သ့ၣ်တဖၣ် ဒ်သိးလၢပယီၤကိးပှၤကညီန့ၣ်လီၤ. ကိးဝဲဒၣ်မတၤဒ်လဲၣ် သပူၤဧါ မတၤ အပတီၢ်တုၤလၢန့ၣ်ညါ မ့ၢ်ဝဲဒၣ်ပှၤအၢပှၤသီအတၢ်ဖံးတၢ်မၤလီၤ. UAE န့ၣ် တဲဝဲဒၣ်လၢတၢ်ခးဝဲအံၤန့ၣ်ဒီး မ့ၢ်ဝဲဒၣ် ခးဝဲဒၣ် Kuwait ဒီး Bahrain တဲဝဲဒၣ် အဝဲအံၤမ့ၢ်ပှၤအၢပှၤသီအတၢ်မၤ အဃိသတးဒီးန့ၣ် တဲဝဲဒၣ် လၢတၢ်ဂ့ၢ်တၢ်ကျိၤတဘျီညါအံၤန့ၣ် UAE သနာ်က့ အိၣ်ဝဲဒၣ်တပာ်ဃီဒီး Kuwait အိၣ်ဝဲဒၣ်တပာ်ဃီဒီး Bahrain စ့ၢ်ကီး တဲဝဲဒၣ် အဃိသတးဒီးန့ၣ်ဒီး တဲဝဲဒၣ်လၢအဝဲအံၤ မ့ၢ်ဝဲဒၣ်တၢ်လုၢ်သ့ၣ်ခးပတာ်ဝဲဒၣ် ထံကီၢ်တဘ့ၣ်ဘၣ်တဘ့ၣ် အတၢ်အိၣ်သး အတၢ်သဘျ့ အတၢ်မ့ၢ်တၢ်သ့ၣ်တဖၣ်ဖျိဖျိဖျါဖျါန့ၣ်လီၤ. အခီပညီထံကီၢ်တဘ့ၣ်ဘၣ်တဘ့ၣ်န့ၣ် အသုဝဲသ့ၣ်တဖၣ်အိၣ်ဒီး အတၢ်ခွဲးတၢ်ယာ် အတၢ်စိတၢ်ကမီၤ အတၢ်လီၢ်တၢ်ကျဲလၢပှၤလုၢ်သ့ၣ်ခးပတာ်ဝဲဒၣ်တန့ၢ်ဘၣ် အိၣ်ဝဲဒၣ်မ့ၢ် ဘၣ်ဆၣ်သနာ်က့ဒီးအဝဲအံၤ Iran no care လီၤ. တပျံၤဝဲဒၣ် Kuwait ဒီး Bahrain လၢတၢ်ဂ့ၢ်တခါအံၤအဃိန့ၣ် ပှၤလၢထီဒါတၢ်မုၢ်ကီၢ်န့ၣ် Kuwait ကီၢ်ခံဘ့ၣ်တဘ့ၣ်န့ၣ် United Arab Emirates ဝံၤဘျီန့ၣ် ကီၢ်လၢအဂၤတဘ့ၣ် သၢဘ့ၣ်တဘ့ၣ် Saudi Arabia သနာ်က့ အဝဲဟဲထီၣ်ကတိၤထီဒါဝဲဒၣ် Iran အတၢ်မၤတဘျီညါအံၤ ဆူၣ်ဆူၣ်စ့ၢ်ကီး သူဝဲဒၣ်တၢ်ကတိၤတဲဝဲဒၣ် การกระทำอันก้าวร้าวป่าเถื่อนของอิหร่าน တၢ်လၢ ก้าวร้าว န့ၣ် ဒ်သိးယတဲမုၢ်ကီၢ်န့ၣ် မ့ၢ်တၢ်မၤလၢအလၢပှဲၤဒီးတၢ်အ့န့တၢ်လူတၢ်ဟ့ ป่าเถื่อน န့ၣ် ပှၤကညီလၢအမၤတၢ်လၢ မၤသးဒ်သိးဒီး အတအိၣ်ဒီးတၢ်သးတၢ်သ့ၣ်ညါနၢ်ပၢၢ် တအိၣ်ဒီးပှၤကူဖိပှၤကညီဖိအသးဘၣ်န့ၣ် ဒ်သိးဒီးပယီၤမၤဆါပှၤကမျၢၢ်ကူးပှၤကီး အီၣ်ပှၤသွံၣ်ကကန့ၣ်မ့ၢ်န့ၣ် အဝဲန့ၣ် Saudi Arabia သူဝဲဒၣ် တၢ်ကတိၤန့ၣ် ကကန့ၣ်ဒီး Iran မ့ၢ်ပှၤလီၤပျံၤလီၤဖုးပှၤအၢပှၤသီ ဒိၣ်ဒိၣ်မုၢ်မုၢ် ဝံၤဘျီန့ၣ် တဲဝဲဒၣ်အဝဲအံၤန့ၣ် မ့ၢ်ဝဲဒၣ်တၢ်လုၢ်သ့ၣ်ခါပတာ် ကီၢ်ခံဘ့ၣ် လၢအမ့ၢ် Kuwait ဒီး Bahrain အထံအကီၢ်ဖျိဖျိဖျါဖျါန့ၣ်လီၤ. ဘၣ်မနုၤအဃိသတးလဲၣ် Saudi Arabia တဲဝဲဒၣ်လၢ Kuwait မ့ၢ်ဂ့ၤ Bahrain မ့ၢ်ဂ့ၤ မ့ၢ်ဝဲဒၣ်ကီၢ်ဒီပုၢ်ဒီဝဲၢ်ဒီး Saudi Arabia န့ၣ်လီၤ. အဝဲန့ၣ်ကီၢ်သၢဘ့ၣ်တဘ့ၣ် ဝံၤဘျီန့ၣ် ကီၢ် ဆူမဲာ်ညါတဘ့ၣ် Qatar Qatar အထံဂုၤကီၢ်ဂၤဝဲၤကျိၤန့ၣ်ဒီး အဝဲကတိၤထီဒါစ့ၢ်ကီးဝဲဒၣ် တဲဝဲ พวกเขาถือว่าการโจมตีครั้งนี้เป็นการละเมิดอธิปไตยของคูเวตและบาห์เรนอย่างร้ายแรง Qatar တဲဝဲဒၣ်လၢ တၢ်ခးဝဲဒၣ် Kuwait ဒီး Bahrain တဘျီညါအံၤန့ၣ် မ့ၢ်ဝဲဒၣ် တၢ်လုၢ်သ့ၣ်ခါပတာ် ကီၢ်ခံဘ့ၣ်အံၤ အတၢ်ခွဲးတၢ်ယာ်အၢအၢသီသီ ဝံၤဘျီန့ၣ် တဲဝဲဒၣ် မ့ၢ်စ့ၢ်ကီးတၢ်လုၢ်သ့ၣ်ခါပတာ် Geneva အတၢ်အၢၣ်လီၤ ဘၣ်ဃးဒီး ပှၤခွဲးယာ်ဂ့ၢ်ဝီလၢကီၢ်တဘ့ၣ်ဘၣ်တဘ့ၣ် အပူၤအတၢ်အၢၣ်လီၤစ့ၢ်ကီးန့ၣ်လီၤ. အဝဲန့ၣ် Qatar ကီၢ်ပှဲၤဘ့ၣ်လံလဲၣ်မုၢ်ကီၢ် ယတဲဂုာ်သုမ့ၢ်သၢဘ့ၣ်လွံၢ်ဘ့ၣ်လံ ဆူမဲာ်ညါတဘ့ၣ်ဒီး Jordan ပၢကဒီးဝဲဒၣ်က့ၤ ထံဂုၤကီၢ်ဂၤလၢ Jordan တကပၤ အဝဲဟဲထီၣ်ပဲာ်ထံနီၤဖးဝဲဒၣ် Iran အတၢ်ခးတဘျီညါအံၤ တဲဝဲဒၣ်မ့ၢ်တၢ်လုၢ်သ့ၣ်ခါပတာ်ဝဲ Bahrain ဒီး Kuwait အထံအကီၢ်အၢအၢသီသီ မၤဘၣ်ဒိဘၣ်ထံးဝဲဒၣ် ထံကီၢ်ခံဘ့ၣ်အံၤ အတၢ်အိၣ်သး အတၢ်ဂၢၢ်တၢ်ကျၢၤ တဲဝဲဒၣ် ဝံၤဘျီန့ၣ်ဒီး တဲဝဲဒၣ်မ့ၢ်တၢ်တဒိကနၣ်စ့ၢ်ကီး ထံကီၢ်ဟီၣ်ခိၣ်ဒီဖျၢၣ် ထံကီၢ်အတၢ်ခွဲးတၢ်ယာ်အတၢ်သိၣ်တၢ်သီဘၣ် ဝံၤဘျီန့ၣ်ဒီး မ့ၢ်စ့ၢ်ကီးဝဲဒၣ်တၢ်လုၢ်သ့ၣ်ခါပတာ်စ့ၢ်ကီးဝဲဒၣ် UN အတၢ်ဘျၢသ့ၣ်တဖၣ်န့ၣ်လီၤ. ကီၢ်တဘျုးဘ့ၣ်ညါလံ လွံၢ်ဘ့ၣ်ယဲၢ်ဘ့ၣ်လံ လၢဟဲထီၣ်ထီဒါဝဲဒၣ် Iran အတၢ်မၤတဘျီညါအံၤ တလၢာ်ဒံးဘၣ်အိၣ်ဒံး Yemen အကီၢ်သနာ်က့ အနီၢ်ကီၢ် Yemen န့ၣ် မ့ၢ်ကီၢ်တဘ့ၣ်လၢအိၣ်ဒီး Houthi နၤဧၢ, အဃိသတးဒီးန့ၣ် Yemen နာ်က့ တူၢ်ဝဲဒၣ်တန့ၢ်ယံၤဘၣ်နၤ, Yemen အကီၢ်န့ၣ် အဝဲတဲဝဲဒၣ်ကကအံၤ တဲဝဲဒၣ်ပထီဒါ Iran အတၢ်မၤတဘျီညါအံၤန့ၣ် အၢအၢသီသီလီၤ. တဲဝဲဒၣ် Iran အတၢ်မၤတဘျီညါအံၤ သူဝဲဒၣ်တၢ်ကတိၤ ก้าวร้าว က့ၤ မ့ၢ်တၢ်ဒူတၢ်ဟ့ အတၢ်ခးဝဲဒၣ် ထံကီၢ်သ့ၣ်တဖၣ်အံၤန့ၣ် တဲဝဲဒၣ် ဒီးအဝဲ Yemen န့ၣ် အဝဲတဲဝဲဒၣ်လၢ รัฐบาลเตหะรานมุ่งเป้าโจมตีประเทศเพื่อนบ้านนั้น เผยเห็นถึงท่าแท้อันก้าวร้าวและฝักใฝ่การก่อการร้าย ပှၤ Yemen တဲဒၣ်တခါအံၤဒုး ပတထံၣ်ကြီဘၣ်နၤဧၢ, ပတထံၣ်ကြီလၢ Yemen အကီၢ်န့ၣ် ဟဲထီၣ်တဲဒၣ်ကဘၣ်. အါတက့ၢ်န့ၣ် ပထံၣ်ဘၣ်လၢအသုဝဲအကီၢ်န့ၣ် ဒ်သိးယတဲန့ၣ် အအိၣ်ဒီးအဝဲ Houthi သ့ၣ်တဖၣ်အဃိသတးဒီးန့ၣ်ဒီး ပတထံၣ်လၢအဝဲအတၢ်ပာ်သး အၢအၢသီသီ လီၤဒူဒူကကအံၤလၢ Iran ဖီခိၣ်ဘၣ်. အဝဲတဲဝဲဒၣ်အဝဲအံၤန့ၣ် Iran အတၢ်ခးဝဲဒၣ် ကီၢ်ခံဘ့ၣ်အံၤန့ၣ် တဘျီညါအံၤ Bahrain ဒီးအဝဲ Kuwait န့ၣ် အဝဲအံၤဖျါဝဲဒၣ်ဖျိဖျိဖျါဖျါကလာ်လၢ Iran န့ၣ် မ့ၢ်ပှၤလၢအဲၣ်ဘၣ်တၢ်အၢတၢ်သီတဲဝဲဒၣ် အဝဲစံးဝဲဒၣ်လၢ Iran အတၢ်ပၢတၢ်ပြးန့ၣ် မ့ၢ်တၢ်ပၢတၢ်ပြးလၢအအၢအသီနီၣ်ဆိလီၤ တဲဝဲဒၣ်. ပှၤတၢ်တခါဒုး သုမ့ၢ်သးတူတၢ်ကတိၤဖးဆူညါ အဲၣ်ဒိးစံးဝဲဒၣ်လၢ Iran အပဒိၣ်ပပှၢ်ခါအံၤန့ၣ် မ့ၢ်ဒၣ်ပှၤအၢပှၤသီခဲလၢာ်ခဲဆ့လီၤ. အဃိသတးဒီးန့ၣ် တဲဝဲဒၣ် Iran န့ၣ် မၤဟးဂီၤစ့ၢ်ကီးဝဲဒၣ် မုၢ်ထီၣ်ခၢၣ်သးထံကီၢ်သ့ၣ်တဖၣ် တၢ်အိၣ်သး အတၢ်မုာ်တၢ်ခုၣ်သ့ၣ်တဖၣ် မၤဟးဂီၤကွံာ်ဝဲဒၣ်န့ၣ်လီၤ. တကးဒံးဘၣ် အိၣ်ဒံးကီၢ်လၢအကတၢၢ်တဘ့ၣ်ဒံး Lebanon, Lebanon သနာ်က့ဟဲပၢၢ်ထီၣ်ယံၤနၤ ကွဲးဝဲဒၣ်ကကအံၤ လၢအကတၢၢ်ကွဲးဝဲဒၣ် นอกจากนี้ ประธานาธิบดีโจเซฟ อูน แห่งเลบานอน ก็ร่วมประณามการโจมตีของอิหร่าน ที่มุ่งเป้าไปที่พลเรือน Joseph Aoun အဝဲ Lebanon အ president န့ၣ် ပၣ်ဃုာ်လၢပှၤကျါက့ၤ, တဲဝဲဒၣ် အဝဲန့ၣ်ဒုးပထီဒါတဲာ်တဲာ်ဖျုးဖျုးလီၤ လၢ Iran တၢ်ဟူးတၢ်ဂဲၤတဘျီညါအံၤ လၢခးလီၤဝဲဒၣ်ပှၤသဝီဖိသ့ၣ်တဖၣ် အတၢ်အိၣ်တၢ်ဆိးအလီၢ်, အဝဲအံၤန့ၣ် ပကတဲတ့ၢ်မးလၢမ့ၢ်တၢ်လုၢ်သ့ၣ်ခပတာ် ထံကီၢ်ဒီပုၢ်ဒီဝဲၢ်သ့ၣ်တဖၣ်အတၢ်ဘျၢ, ဝံၤဘျီန့ၣ် မ့ၢ်တၢ်မၤကမၣ်စ့ၢ်ကီးဝဲဒၣ်ဟီၣ်ခိၣ်ဒီဖျၢၣ် ထံကီၢ်တဘ့ၣ်ဘၣ်တဘ့ၣ် အတၢ်ခွဲးတၢ်ယာ်အတၢ်သိၣ်တၢ်သီန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. Lebanon အကီၢ်တဘ့ၣ်, ဝံၤဘျီန့ၣ်ဒီး Yemen တဘ့ၣ်, Jordan တဘ့ၣ်, Qatar တဘ့ၣ်, ဝံၤဘျီန့ၣ်ဒီး Saudi Arabia တဘ့ၣ်, UAE တဘ့ၣ်, ဃုဘ့ၣ်လံ, ဝံၤဘျီန့ၣ်ဒီး Kuwait နွံဘ့ၣ်တဘ့ၣ်, ကီၢ်ခဲလၢာ်န့ၣ် နွံဘ့ၣ် လၢဟဲထီၣ်ကတိၤထီဒါဝဲဒၣ် Iran လၢအတၢ်လီၤဒူလီၤဟ့ထီၣ်ဝဲဒၣ်အသး လၢအဝဲဒၣ် Bahrain ဒီး Kuwait အဖီခိၣ် လၢတၢ်တဘျီညါအံၤန့ၣ်လီၤ. မၤဒီး ယတဲနၤ အဝဲတၢ်လၢ Iran န့ၣ်ဒုး တဲညီလိၤလိၤ အကဘၣ်တိၢ်ဒီးအံၣ်စရ့လးလဲၣ်, အကဲလီၤသးဒီးအံၣ်စရ့လးန့ၣ်လီၤ. ယကွၢ်ကွၢ်အမဲရကၤခဲခါအံၤန့ၣ် ခးခးခးဝဲဒၣ်ဝံၤဘျီ မ့ၢ်အတၢ်စံၣ်ကတၢၢ်န့ၢ်အီၤကွၢ်, အဃိသတးဒီးန့ၣ် တဲတဘၣ်ဘၣ် မ့ၢ်ကပတုာ်လိာ်ညီဝဲခွါ ခးဒုးခးဝဲဒၣ်က့ၤ တၢ်ကစီၣ်န့ၣ်ဒုး တဲဝဲဒၣ်ခးဆၢလိာ်သး ပိာ်ထံၣ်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 ကန့ၣ်မး တၢ်မ့ၢ်တၢ်တပှဲၤကံပှဲၤကီလၢၤဘၣ်. ယဆိကမိၣ်သးဘၣ်ဒီးအံၣ်စရ့လး အတၢ်မၤမ့ၢ်ဝံၤဘၣ်ဖုးလၢ အဝဲ Lebanon အကီၢ်ပူၤဒုး လီၤတံၢ်လီၤန့ၣ် အခိၣ်ကဘၣ်လိၤလၢယတပၤလီၤ. တၢ်မ့ၢ်တၢ်ဃီန့ၣ်ဒီး ကဘၣ်ကွၢ်ဝဲဒၣ်အကၠီဒိၣ်အမဲရကၤ မ့ၢ်တၢ်ကဟ့ၣ်အီၤတၢ်ခွဲးတၢ်ယာ်က့ဧါ. ယဆိကမိၣ်သးမ့ၢ်ဟ့ၣ်န့ၣ်ဒုး အဝဲဝံသးစူၤ အံၣ်စရ့လးတကၢၢ်ဘၣ်, အံၣ်စရ့လးကမၤတၢ်ဃီ ယဆိကမိၣ်ကန့ၣ်မး, အစှၤကတၢၢ်န့ၣ်ဒုး မုၢ်ထီၣ်ခၢၣ်သးဒုး ပှၤလၢအဘူၣ် Iran န့ၣ်ဒုး တမ့ၢ်ပှၤဂၤဘၣ် အိၣ်အံၣ်စရ့လးလဲၣ်, ဘူၣ်ဘၣ်ယၢၤလံ, အကီၢ်န့ၣ် ကၠီၤကၠိလိာ်သးကံလိလၢကထိသနာ်က့ တမ့ၢ်တၢ်ကီတၢ်ခဲဘၣ်. အံၣ်စရ့လးကဘီယူၤဒုးသုးသ့ၣ်တဖၣ်န့ၣ် တ့ဃာ်ဝဲဒၣ် မၤဒိၣ်ထီၣ်ဃာ်ဝဲဒၣ်သိဖိဒၢကိးဘ့ၣ်ဒဲးလီၤ. အသိဖိဒၢသ့ၣ်တဖၣ်န့ၣ် လဲၤတၢ်ယံၤန့ၣ်မး, မ့မ့ၢ်လၢကဘီယူၤဟဲလၢ original ဒုး နလဲၤယူၤတတုၤလၢအကီၢ်ဘၣ်, နလဲၤယူၤတတုၤလၢ Iran ကီၢ်ဘၣ်. ဘၣ်ဆၣ်သနာ်က့ဒီး မ့ၢ်တုၤလၢအံၣ်စရ့လးစုပူၤဘျီ အါတက့ၢ်လၢကဘီယူၤန့ၣ် အဝဲ upgrade ထီၣ်က့ၤမၤဂ့ၤထီၣ်က့ၤဝဲဒၣ်ခဲလၢာ်လီၤ. ဘၣ်အိၣ်ခိးကွၢ်, ဘၣ်အိၣ်ခိးကွၢ်, Iran တၢ်ဟူးတၢ်ဂဲၤတဘျီညါန့ၣ်ဒုး ထံကီၢ်တစှၤန့ၣ်နွံဘ့ၣ်ဘၣ် ထီဒါအီၤဖးန့ၣ်, ထံကီၢ်တမ့ၢ်လၢမုၢ်ထီၣ်ခၢၣ်သးဘၣ်ဂ့ၤ, ပၣ်ဃုာ်ဒီး Yemen လီၤကၠီ, Yemen န့ၣ် နီၢ်ကီၢ်န့ၣ်အိၣ်တဂၤတပူၤလံ. ကဲ အဝဲအံၤန့ၣ်ဒီးမ့ၢ်ဝဲဒၣ်တနၤညါအံၤ အတၢ်ကစီၣ် လၢဒုးသ့ၣ်ညါဃုာ်တံၤဖိသကိးဖိသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိထဲအံၤလီၤ. တၢ်ဘျုး.